ဟါလၢဂ့ၤဒီပုၢ်ဝဲၢ်ကိးဂၤဒဲးနီၤ, ပှၤအီၣ်တၢ်ယဲၢ်ဒုးဝံၤလံ, မံဂ့ၤထဲကဲလီၤ, မံလၢမီၢ်ဂီၤန့ၣ်ဖၠါ, အခဲဒုးမံဂ့ၤထဲလံ. အဃိန့ၣ် ပှၤတကၠိဖိဒုး အိၣ်လၢနိၣ်နံၤဧါ လၢ ကျါမဲာ်စဲးဖိ မံထဲလံ. အဃိန့ၣ် တကၠိဖိန့ၣ် ပကလဲၤလီၤဖီထိၣ်ဒ့ၣ်မး, ယကဖီဂုာ်ယသကိးဟဲက့ၤလၢကီၢ်ချၢခံဂၤန့ၣ် ထိၣ်ဒ့ၣ်. အဃိန့ၣ် တချုးလၢပဖီထိၣ်ဘၣ် ယကလဲၤတိၢ်လီၤဆိန့ၢ်မိၢ်ကသၣ်မး, တိၢ်လီၤမိၢ်ကသၣ်မ့ၢ်ဝံၤမး ပကဖီအီၣ်ထိၣ်ဒ့ၣ်မး. အဃိန့ၣ် ပကဖီထိၣ်ဒ့ၣ် ဘၢဘၢလီၤ. ဖဲမုၢ်ဂီၤဂီၤဒုး ပှၤအီၣ်ဝံၤလံတပယၤ, တဟါညါဒုးအီၣ်ဒီးလီၤဖီဒီးထိၣ်ဒ့ၣ်ဒီး ထိၣ်ဒ့ၣ်ထိၣ်တၢ်မး. အဃိန့ၣ် ဒီပုၢ်ဝဲၢ်ကိးဂၤဒဲးနီၤ, အိၣ်ခိးကွၢ်လၢယကတိၢ်လီၤမိၢ်ကသၣ်ဒ်နီၤ. အဃိန့ၣ် စံယိၤကိးဂၤဒဲး ပကထံၣ်လိာ်သးလၢ တိၢ်လီၤမိၢ်ကသၣ်ခါ. ဒီပုၢ်ဝဲၢ် ကပၢန့ၣ် မသၢဝါ မသၢဝါလီၤနီၤဝဲ, ကမၤစိထီၣ်တၢ်န့ၣ်မူဧါ, မၤစိန့ၣ်မူ, မသၢဝါမး, ဒဲးဖီ ဖီလၢဝံၣ်ဝံၣ်လီၤနီၤန့ၣ်, ဝံၣ်ဝံၣ်လီၤ, ဝဲနီၤ, သုကွၢ်နီၣ်နီၤ ကၢ်သိးပဒီပုၢ်ဝဲၢ်နကွၢ်, ဟ့ၣ်လီၤသးလၢဒီပုၢ်ဒီဝဲၢ်ဂီၢ် ကနၤလီၤဒ် ဘၣ်လဲၤဖီအီၣ်တ့ၤအီၣ်ဒ်, ပုၢ်ဝဲၢ်ဖိလၢကီၢ်ချၢဒီး ဟဲက့ၤဟးလၢဘိၣ်ဒီးမ့ၢ်ဧါ, ဟဲက့ၤပူၤလီၢ်ဂ့ၤပတၢ်အီၣ်လံဒီး, ကဘၣ်ဖီဂုာ်အီၤလၢ ကၢ်သိးသုကွၢ်ဘၣ်တၢ်မူန့ၣ် သုထံၣ်လီၤဒ်, စ့စ့ဖိလီၤ. ထံၣ်လီၤနီၤ, စ့စ့, ဝဲဖီဝံၤသုထိၣ်ဒ့ၣ်ညါတကပၤ မ့ၢ်သုအီၣ်ဘဲးဘဲးသ့ၣ်ညါဘၣ်. ယဆိကမိၣ်ယၤန့ၣ် ယအဲၣ်ဒိးအီၣ်ယၤဖးယံာ်လဲၣ်, မ့ၢ်ဧါ, အိၣ်လၢကီၢ်အမဲရကၤဘၣ်န့ၣ် တၢ်ဆဲးလီၤတအီၣ်ဘၣ်ဘျဲၣ်လံဒီး, ပှၤတိၢ်တၢ်သီၣ် ပှၤယဲၤတၢ်သီၣ်ဝဲ, ကၢ်သိးနၤအိၣ်လၢခူဝ့ၢ်ဝံၤန့ၣ် ယဲၤတၢ်ဘၣ်ပျံၤဘၣ်ဖုးဝဲဒၣ်ဒီး, ခဲကီးပအိၣ်လၢကီၢ်သူလ့ၤဝဲယဲ, တၢ်ပျံၤတၢ်ဖုးဒိၣ်ဝဲ, ယဲၤ တဘၣ်ဟ့ၣ်လီၤဘူးလဲဘၣ်ဝဲ. အခဲဒုး ပကစးအီၣ်ဒိအီၣ်မ့ၤလီၤနီၤဝဲ, ယပုၢ်ဒ့တဂၤဟဲက့ၤလၢအမဲရကၤကဖီဂုာ်ဘၣ်မ့ၤမးဝဲ, နဘၣ်သ့ဃၢၤလၢဘၣ်မးယဲ, လဲၤအိၣ်လၢအမဲရကၤန့ၣ် နတဲ ဖီမ့ၤလၢသ့ၣ်မုၢ်အိၣ်ဘျီဘျီ, တၢ်လၢမ့ၤလၢထံလီၢ်ကီၢ်ပူၤယါသိးလၢ ပကစၢ်ကီၢ်အံၤဒၣ်, နတဘၣ်သ့ဆူၣ်ထီၣ်အါဂီၢ်ဘၣ်, ဘုဃၢၤဧါ, ဘုဃၢၤနီၤ, ဘုဃၢၤ, အဝဲ, အလၣ်န့ၣ် လၢအဲၣ်လၢအဲၣ်ဖျါဂ့ၤမး, နၢမူ, အံၤ ပသ့ဆူၣ်ထီၣ်နဒိပျါဒံး ပသ့ဆူၣ်ထီၣ်တဝီလီၤဒ်ဧါ, ကၢ်သိးထုးစီသ့ၣ်တဟါမၢ်ဘၣ်ဒ်ဧါ, နဖီလၢသ့ၣ်မုၢ်ချုးဘျီဘျီယၤ နအိၣ်မုၢ်တဂၤန့ၣ်, ချုးဝဲဝဲဟဲက့ၤဖီအံၤတၢတၢတဘျီလီၤ, သုကထံၣ်ဘၣ်လၢတၢ်မူခဲလၢာ်ကျါ သုကထံၣ်ဘၣ်တၢတၢတဘျီလီၤ, လၢကီၢ်သူလ့ၤပူၤနီၤ, ကီၢ်သူလ့ၤ ဝဲဖီတၢတၢတဘျီလီၤ, နသ့ဆူၣ်ထီၣ်အါဘျီဘျီသ့ၣ်တဂ့ၤဘၣ်, အဝဲထုးစီဟါမၢ်မးဂ့ၤတဂ့ၤဒ်ဧါ, အံၤ, သ့ဆူၣ်ထီၣ်ဝံၤလဲၣ်, လူၤက့ၤဃုထံ, လူၤက့ၤဃုထံ, လၢပလူလီၤ, ဖီလၢကီၢ်ပူၤဒ်, ဖီဘၣ်မ့ၤယဲအဂၤအါလံ, ဝဲအိၣ်ဒီဒူၣ်လံ ဝံသးစူၤနီၤ, နာ်က့လၢ ဒီပုၢ်ဝဲၢ်လၢအိၣ်မုၢ်တဂၤကီၢ်တဖီဘၣ်နီတဘျီဘၣ်ဒ်ဧါ, ဝဲသ့ဆူၣ်ဝံၤလံ, သ့ဆူၣ်ဝံၤလံ, အဝဲတၢတၢတဘျီနီၤ အံၤ ဟဲက့ၤဖီမ့ၤလၢ ကီၢ်ပူၤမးအံၤ, ခိးကွၢ်ပၠး, ထံၣ်လိာ်သးလၢဒိထီၣ်မ့ၤ, ထံၣ်လိာ်သးလၢဒိထီၣ်မ့ၤ, ကဲ, အဝဲနီၤ, စးလံ, အဝဲအံၤဒုး ယဒီပုၢ်ဝဲၢ်အိၣ်လၢကီၢ်အမဲရကၤနီၤ ဟဲက့ၤဟးလၢကီၢ်သူလ့ၤပူၤ ကဖီဝဲမ့ၤ, ခီပညီလၢပှၤအဲၣ်ဒိးထံၣ်လၢဖီမ့ၤမး မ့ၢ်ဖီမ့ၤသ့ဧါတသ့ဧါ, အဝဲန့ၣ် လဲၤအိၣ်လၢကီၢ်ချၢနံၣ် 10 မး ပအဲၣ်ဒိးထံၣ်မ့ၢ်ဖီမ့ၤသ့ဧါတသ့ဧါ, ဒိထီၣ်ပၠးလံနီၤ, ဒိထီၣ်လံ, ဝဲဒိအီၣ်မ့ၤလံနီၤ, အဝဲကဲဝဲပှၤစဲးနီၣ်တဂၤလီၤ, စဲးဘၣ် အံၤ, ဖးဘၣ်စဲးပူၤန့ၣ်, လိၣ်ဆိကမိၣ်က့ၤနီၤ, တၢ်စုကဝဲၤ, ယကိၢ်လၢန့ၣ်အိၣ်ပှဲၤပှဲၤလီၤ, အဝဲန့ၣ်ပှၤရဲၣ်ပှၤတၢ်ပၢၢ်ဆၢဖိလီၤလၢအံၤ, ဝဲန့ၣ်ယ ဝဲန့ၣ်ယ ပုၢ်ဒါတဂၤန့ၣ် အဝဲကဲဝဲဒၣ်သုးရ့ၣ်ခိၣ်နီၤ အဝဲလၢသုးက့ယဲၢ်တကပၤ, ဝဲအိၣ်လၢသုးက့ယဲၢ်နီၤ အိၣ်လၢသုးက့ယဲၢ်ဟဲက့ၤလီၤလၢဟးလၢဘိၣ်တုၤလၢသုးက့သၢနီၤ, အဃိန့ၣ် ဘၣ်ဒုးနဲၣ်ပၠးလၢအမူလူဒုးမ့ၢ်လဲၣ်, အဝဲ ဟးန့ၣ်လီၤ, ခိၣ်ခဲအိၣ်ယၤ, အိၣ်ခိးဒီပုၢ်ဝဲၢ်တကၠိၢ်မးထံၣ်လိာ်သးမံၤလၤထီၣ်, ဝဲစးအီၣ်ဃိထိၣ်ဒ့ၣ်လံနီၤ, စးအီၣ်ဃိထိၣ်ဒ့ၣ်လံ ဝဲတဘၢဘၢလီၤ, တိၢ်မူကသၣ်ဒုးဝံၤလံ, တိၢ်မူကသၣ်လီၤ ထံၣ်လိာ်သးလၢဃိထိၣ်ဒ့ၣ်ဒံးဒီး ဒီပုၢ်ဒီဝဲၢ်, မုၢ်သးဟဲက့ၤဟးလၢဘိၣ်ဒီးဟဲက့ၤဟးသ့နီၤဝဲ, သကိးအိၣ်လၢကီၢ်ချၢဟဲက့ၤလီၤပှ့ၤအီၣ်ဂုာ်ဘၣ် ထိၣ်ဒ့ၣ်မး, အဃိန့ၣ် မုၢ်သကိးပှ့ၤလံဒုး ပကဘၣ်ဖီဂုာ်အီၤလီၤ. မုၢ်ဟါလီၤအံၤ ဝဲလၢကီၢ်သူလ့ၤပူၤဒီး လၢကီၢ်လၤဝါကီၢ်ဒီး ခဲမုၢ်ဝါထီၣ်ဧါ, ဝဲပှဲၤလိာ်ကျိနီၤ, ဝဲလၢပှဲၤလိာ်ကျိ, ပှၤလိာ်ကျိထံတြီၤမး, ထိၣ်ဒ့ၣ်, ထိၣ်ဒ့ၣ်ဧါ, ထိၣ်ဒ့ၣ်, အိ, နကွၢ်အံၤထံကျိမုၢ်ဂၤမုၢ်ဂၤ သုကထံၣ်ဘၣ်လီၤအံၤ, ပှၤဒီပုၢ်ဒီဝဲၢ်, အဝဲဒီး ဟဲဖီဂ့ၤ ယပုၢ်ယဝဲၢ်, ဟဲက့ၤလၢကီၢ်ချၢခံဂၤနီၤ, ဟဲဖီထိၣ်ဒ့ၣ်အဃိန့ၣ် ဟဲဖီဂ့ၤ ဟဲက့ၤပှ့ၤအီၣ်က့ၤယၤမး လၢမဲာ်တဝီ, ဟဲကွဲကွဲကွဲ, အိ, စ့တ့ ပှၤဒီပုၢ်ဒီဝဲၢ်ဖီ, တၢ်ဒုးယဲလီၤဝဲ, မ့ၢ်ဘၣ်သးဟဲက့ၤဟးလၢ ကဲနပျးန့ၣ်ထိၣ်ဒ့ၣ်လၢစ့စ့ဝဲဒၣ်အံၤ, ထိၣ်ဒ့ၣ်ဧါ, နကၠီလီၤကစဲးပျးဒ်, လၢဒီပုၢ်ဒီဝဲၢ်လၢကွၢ်တၢ်သ့ၣ်တဖၣ်, မုၢ်သကိးလၢကီၢ်ချၢနီၤ, သ့လီၤ, ဝဲ, လၢပှဲၤလိာ်ကျိဝဲ, ဝဲလၢကီၢ်သူလ့ၤလီၤ, တမ့ၢ်လၢပှၤဂၤထံကီၢ်ဘၣ်, ဝဲကီၢ်သူလ့ၤ, နကွၢ်မးအံၤ အခီၣ်ထံးန့ၣ်အိၣ်လၢထံကျိလၢလၢၢ်ဖိလ့ဖိဒံးဧါ, ကွၢ်လၢ background န့ၣ်, နကွၢ်ပျးဖျါလၢန့ၣ် တၢ်ကပီၤကၠိဂ့ၤမးဒံးဧါ, စးသိးတၢ်ဒူၣ်ကပၤ လၢတီသ့ဃာ်သ့ၣ်စ့မး, မိၢ်ဘၢ ကလုာ်ဂၤအထံကီၢ်ဒီး ဟ့ၣ်ပှၤတၢ်သးမံတသ့ဘၣ်မး, ဝါ, စ့ဘၣ်, ကလုာ်ဂၤထံကီၢ်န့ၣ် ဟ့ၣ်ပှၤတၢ်သးမံတသ့ဘၣ်န့ၣ်, နကနၣ်ပျးလၢတၢ်ပာ်န့ၣ်လၢ နသးမ့ၢ်အိၣ်လၢသွံၣ်ကညီန့ၣ် ကနၣ်ဒီး ကဘၣ်နၢ်ပၢၢ်မး, ဘၣ်နၢ်ပၢၢ်ဝဲသ့ၣ် ခဲဒုးပကစးထီၣ် ဒီးလီၤလီၤမး, ဒီးလီၤဒီပုၢ်ဝဲၢ်, ဝဲဒီးလၢ ထံကျိ ကၢၢ်ခိၣ်ဒီးလၢၢ်ဖီခိၣ်, အဝဲလၢပှဲၤလိာ်ကျိ, ပှဲၤလိာ်ကျိ, ထံကျိမး လၢပှဲၤလိာ်ကျိကျိပူၤလီၤ, ထံၣ်ဘၣ်နီၤ အံၤဒီးလီၤ, ဝါ, ယထံၣ်ဘၣ်နီတဘျီကိးထိၣ်ဒ့ၣ်, ထံၣ်ဘၣ်ဆိကတၢၢ်တဘျီလီၤ, တတၢၢ်တဘျီလီၤ, ပိာ်ပြးလဲၣ်, ထိၣ်ဒ့ၣ် နကဲထိၣ်ဒ့ၣ်ဒီး ပှၤကိးအါဂၤအါမံၤလီၤမး, တနီၤဒုးကိးတမံၤ တနီၤဒုးကိးတမံၤမး, မ့ၢ်ယၤဒီး ယမၤတမံၤအံၤ, ကိးနၤအံၤ နထံၣ် ကၢ်သိးအခီၣ်ထံးလၢထံကျိဖိအိၣ်လီၤဒံး, ထံဘၣ်အိၣ်ကစၢ်ဟဲပၢၢ်ထီၣ်ဒံး, ပၢၢ်ထီၣ်ဝဲသ့ၣ် တဲဘၣ်, အဝဲထံမူလီၤမး, ကညီကီၢ်ဒီးလၢပှဲၤလဲၣ်, နတလိၣ်ပှ့ၤအီၣ်ပှ့ၤအီထံဧါ ဝဲဒၣ်ဖီအီၣ်ဘၢဘၢဒီပုၢ်ဝဲၢ်, ပျးလဲၣ်တၢ်မံၤဝဲ ဝဲကၠီကီၢ်, ဝဲဒီပုၢ်ဒီဝဲၢ်နီၤ မ့ၢ်သးဟဲက့ၤဟးလၢ ကီၢ်သူလ့ၤဒီး ဟဲက့ၤဟး ပကဖီဂ့ၤသုထိၣ်ဒ့ၣ်မး, ထိၣ်ဒ့ၣ် ထိၣ်ဒ့ၣ်ဝဲ, ဝဲခိၣ်သၣ်ဃံတဖျၢၣ်, ခိၣ်သၣ်ဃံန့ၣ် ဘၣ်မၤမူနီၢ်လီၤ, သမူသကိးကလၢ ထံကျဲကီၢ်ချၢအဃိန့ၣ် ထံကျိထံကွၢ်ဘၣ်လၢလၢကဆိလၢကဆိ နကွၢ်ဖျါဂ့ၤမးဒၣ်, အဝဲဒၣ် ထံဆှံဆှံဖိလီၤ လီၤယွၤက့ရ့က့ရ့ ဒၣ်, မ့ၢ်ဆၢလီၤမးဝဲ, တမ့ၢ်လၢ တၢ်ဂုၤတၢ်ဂၤလီၤမးဝဲ, ကဲဝဲလၢန့ၢ်ဆၢလဲၤလဲၤလီၤ, ကီၢ်သူလ့ၤပူၤနသ့ၣ်ညါလီၤ တၢ်ဂုၤတၢ် ထံသ့ၣ်ပီပီလီၤလီၤလီၤ, ပီပီလီၤလီၤထံ လီၢ်ပှဲၤဝဲလၢထံကီၢ်မး, ယနၢ်ဟူဝဲတဲဝဲလၢကီၢ်ချၢန့ၣ် ဘၣ်ဟ့ၣ်ထံလဲယၤ, ဘၣ်ဟ့ၣ်ဝဲ, မ့ၣ်အူလဲသ့ၣ်ဘၣ်ဟ့ၣ်, ဝဲမိၢ်န့ၣ်မနုၤန့ၣ် ဆၢသိးလၢနဖှံးဒီးမ့ၣ်အူမ့ၢ်အါဒီး အပှ့ၤဟဲအါ, နဝံၤလီၤထံမ့ၢ်အါဒီး အပှ့ၤဟဲအါဒံးဧါ, ဒီးမ့ၢ်သုဟဲက့ၤဟးလၢကီၢ်သူလ့ၤပူၤ မ့ၣ်အူတအိၣ်ဘၣ်သုတူၢ်ဘၣ်ယဲလီၤ, တူၢ်ဘၣ်ဝဲမုာ်တၢ်ဟီ, စ့စ့ဝဲနီၤ, ဝဲပထံၣ်ဘၣ်ကြီဘၣ်ဒံးဧါ, ဒီပုၢ်ဒီဝဲၢ်တၢ်ခွဲးတၢ်ယာ်မ့ၢ်အိၣ်ဒီးမ့ၢ်ဧါ, တၢ်ခွဲးတၢ်ယာ်မ့ၢ်အိၣ်လၢကီၢ်သူလ့ၤဘၣ် အိၣ်လၢကီၢ်ချၢဘၣ်နဟဲက့ၤဟးမ့ၢ်ဧါ, ဟဲက့ၤဟးဒီးပဖီဂ့ၤသုထိၣ်ဒ့ၣ်မး ဝါ ထိၣ်ဒ့ဘ့ၣ်ခီၣ်ကံၣ်ဒုညါလဲၣ်ဒီး, ထိၣ်ဒ့ဘ့ၣ်လၢကံယိၤသုပှ့ၤစံးယါ တမၢဘျဲၣ် ကဘၣ်ခံမၢဘျဲၣ်ညါသၢ, စံးယါလဲၣ်, လၢကံယိၤန့ၣ်, ယနီၣ်ဝဲလၢၤဘၣ်, ပဟးက့ၤပှ့ၤဖဲကီၢ်ဆၢဟ့ၣ် ကံယိၤန့ၣ်, ကံပယီၤန့ၣ်, ဖဲကီၢ်ဆၢန့ၣ်ဟ့ၣ်န့ၢ်ကဲလၢၤဘၣ်, ဒိးန့ၢ်သုဘိးဘိးကဲဝဲ ဝါ, ဝဲဒၣ်, မိၢ်န့ၣ်လီၤ ဒီပုၢ်ဒီဝဲၢ်, ဝဲလံဧါ, သုထံၣ်လီၤမ့ၢ်ဧါ, ဝဲထိၣ်ဒ့ညၣ်ဆးဆးလီၤနီၤဝဲ, တမ့ၢ်လၢပာ်လၢကသံၣ်ကသီဘၣ်ဝဲ, မိၢ်န့ၣ်ဒီပုၢ်ဒီဝဲၢ် ထံယွၤလီၤက့ရ့က့ရ့ လ့တက့ၤသးဖဲနီၢ်ကီၢ်သူလ့ၤတသ့, လီၤတံၢ်, အဝဲန့ၣ်လီၤတံၢ် ဝါ, အံၤဝဲနဒိၣ်လီၤလံနီၤ, ကးလီၤဒုးဝံၤလံ, ဝံၤလံ. နကွၢ်ပၠးလၢအမဲာ်ညါန့ၣ်, အဝဲခိၣ်ဃၢၤန့ဆၢၣ်တဖၣ်န့ၣ် မၤသးဒ်လဲၣ်, သုကထံၣ်ဘၣ်မ့ၢ်ဧါ. ပယီၤသုးခိၣ်ခံဂၤ လဲၤထံၣ်န့ၢ်ဖဲလဲၣ်တဲ, ပယီၤသုးခိၣ်ခံဂၤ အဝဲ အအိၣ်ဖဲမးလီၤ ပယီၤသုးခိၣ်ခံဂၤ, အပျုၢ်မ့ၢ်ဧါ, လါယ့မ့ၢ်လဲၣ်, လါယ့ဘၣ် လၢခံဂၤ နတမၤ, အိၣ်ဘၣ် အဝဲတမၤဃုာ်နၤယ့ဘၣ်မး, လၢယကတိၢ်လီၤဒီး မ့ၢ်ဧါ, တကဲကဲလီၤ, ကးဂ့ၤတဲဝဲလၢသုသ့ၣ်ညါလိာ်သးဒီး သုသ့ၣ်မး, သုနၢ်ပၢၢ်လိာ်သးမး, မ့ၢ်ဘၣ်ယတိၢ်လၢသး, အိၣ်ဖဲပနၢ်ပၢၢ်ဝဲသ့ၣ်လီၤမး, နာ်က့အဝဲတမၤဘံဘူသးဘၣ်, ဒီးပှၤကညီဖိကလီမ့ၢ်မၤဘံဘူသးဒီး, အဝဲဒီး, ပှၤယၢ်မိၢ်န့ၣ်လီၤဝဲ ပသးတီၢ်နၢ်ယလီၤကျဲ ယဆိကမိၣ်ဒ်နီၤ, သးပၢ်လၢဖိသၣ်တီၢ်နၢ်ကျါယလီၤ ယဆိကမိၣ်ဒ်, ကီၢ်သူလ့ၤဒီး သုက့ၤဟးလၢကီၢ်သူလ့ၤတဘျီတကီၢ်ဒီး, ခီန့ၣ်သုပြးလဲၣ်, လၢယခွါဖိန့ၣ် အဝဲခိးကွၢ်ဒီးပှၤဒီထိၣ်ဒ့ညါလဲၤလိၤလဲၣ်, နကွၢ်မး, background ဂ့ၤဧါတဂ့ၤ နကွၢ်ပၠးဝံၤလီၤ, နာ်က့ဝံၤဧါတဝံၤဧါဒီး, တဲတဘၣ်ဘၣ်မး ဝံၤဝံၤဝံၤ, မုၣ်ကနီၤလၢအဲၣ်ဒိးအီၣ်ဖီတၢ်လၢ ဝဲ မိၢ်လုၢ်ပၢ်လၢ်ယဲန့ၣ်, ဝဲ ကၠံမုၢ်ကျၢၢ်န့ၣ် သးပ့ၤနီၣ်တဂ့ၤနီၤ, လုၢ်လၢ်ဘၣ်န့ၣ် နလိၣ်သးပ့ၤနီၣ်ဘၣ်, နမုၣ်ကနီၤတနီၤနီၤ ဝဲတသ့ၣ်ညါမိၢ်လုၢ်ပၢ်လၢ်ဘၣ်နီၤ, ဖီဖု, အဝဲန့ၣ်ဒုး, အဝဲသးပ့ၤနီၣ်မိၢ်လုၢ်ပၢ်လၢ်အါမးလံမး, သုမ့ၢ်ဟဲက့ၤဟးဘၣ်လၢကီၢ်သူလ့ၤဒီး သးပ့ၤနီၣ်ကိးပှၤတဂ့ၤ, မ့ၢ်ဧါ, တလိၣ်သးပ့ၤနီၣ်မး မိၢ်လုၢ်ပၢ်လၢ်န့ၣ် ဖီဒၣ်ဒ်အံၤလီၤ, အဝဲပှၤကညီဖိလုၢ်လၢ်ကဆၣ်လီၤဝဲ, ကမၤလၢစဲဘူး, ကျိၣ်အိၣ်စ့အိၣ်န့ၣ် မၤတသ့ဘၣ်, ပှၤကညီဖိန့ၣ် အိၣ်မူဒါတၢ်ယဲလီၤ စ့အိၣ်ဘၣ်ဆၣ်နာ်က့မၤယဲလီၤ, သးသဟီလုၢ်လၢ်မ့ၢ်လီၤသမါပှၤ ပှၤအါဂၤကယီၤဒံးပှၤမ့ၢ်ဧါ, ဒီးလၢ ဝဲဆ့ကၤကညီမး, ကညီဖိဒီး ဘၣ်အဲၣ်ကညီဖိလီၤမး, ကညီမိၢ်လုၢ်ပၢ်လၢ်လီၤမ့ၢ်ဧါ, ဆ့ကၤဝဲ ဆ့ကၤတခွဲဘိလီၤမး, လီၤကဲတခွဲဘိလိၤန့ၣ်, ဘျးလီၤစ့ပျိလၢတခွဲဘိလိၤဧါ, တခွဲဘိအိၣ်နီၤဖဲ ကီၢ်သူလ့ၤ ယမိၢ်ထံန့ၣ်အီၤ, မိၢ်ဘၢၣ်, တၢ်သးဝံၣ်ဘၣ်စ့လီၤ, နကွၢ်အံၤ ကီၢ်မုၢ်ဂၤတမုၢ်ဂၤ နထံၣ်ဘၣ်, ကီၢ်သူလ့ၤ ကီၢ်ဃံလၤဧၢ, တၢ်ဆၢကတီၢ်မ့ၢ်အိၣ်ဒီးဟဲက့ၤဟးနီၤဘိဝဲနီၤ, သုအိၣ်လၢထံကျိဘီ, သးသီတဒုစှၤလီၤ လ့တက့ၤတၢ်အၢၣ်လီၤတမၤဟးဂီၤ, ဝါ, ဖီဖုဝဲန့ၣ် ထိၣ်ဒ့ညၣ်လၢပကအီၣ်, နီတဘျီသသးပ့ၤနီၣ်, စ့ဝါထးဘၣ်ဒီး, ထိၣ်ဒ့အခီၣ်ကံၣ်ဒုးဖးဒိၣ်, နမ့ၢ်အီၣ်ပှ့ၤတၢ်ဆိကမိၣ်, ကီၢ်သူလ့ၤနမ့ၢ်ဟဲက့ၤဟး, နက့ၤကဒါတမုာ်ဘၣ်, လီၢ်အိၣ်လီၢ်စိၤအိၣ်ဒၣ်ဝဲ လ့တက့ၤပတဘၣ်သးပ့ၤနီၣ်ဝဲ, ဝါ, စ့တံၢ်, ဒီၣ်လီၤယဲဒၣ်ထိၣ်ဒ့ညၣ်, ဒီပုၢ်ဝဲၢ်ဂၤကထံၣ်ဘၣ်. ထိၣ်ဒ့ၣ်ညါလၢပဒီလီၤ လ့ၤတက့ၤပတဘၣ်သးပ့ၤနီၣ်အီၤ. ဘၣ်သးပ့ၤနီၣ်ဝဲလဲၣ်. ကီၢ်သူလ့ၤပကီၢ်လါဟ့ၣ် ဒီပုၢ်ဝဲၢ်ဟဲက့ၤမ့ၢ်ချ့. OK ဒီပုၢ်ဝဲၢ် ပထံၣ်လိာ်သးလၢ ပကဖီထီၣ်ထိၣ်ဒ့ၣ်ညါမးနီၤ. OK ပှၤသးထံၣ်ထိၣ်ဒ့ၣ်ညါနီၤ. ကဲ စ့မး OK နီၤ ထံၣ်လိာ်သးလၢဖီထီၣ်ထံၣ်ဒီး. OK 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 နတဲ ကဲခဲနကဖီထီၣ်နပုၢ်ဖိဝဲၢ်ဖိလၢဟဲက့ၤလၢ Norway US ဘၣ် အဝဲထိၣ်ဒ့ၣ်ဧါ. ခဲဒီးလီၤဝံၤလံမး. ဒီလီၤဝံၤလံ. ကစးအီၣ်ဖီထီၣ်လီၤ. ဝါ. အဆိကတၢၢ်န့ၣ် ပကဘိလီၤသိ. ဘိလီၤသိ ဆိကတၢၢ်န့ၣ် ပှၤသိအါလၢဝဲ စးလၢဝဲကစၢ်မး အီၣ်ကဲဝဲဖံလၢ် ဖီနီၤ ဒီပုၢ်ဝဲၢ်နီၤ နာ်က့ပဖီတၢ်ဒုးဝံၣ်ဒုးဝံၣ်ဒုးသ့ၣ်ညါဘၣ်. ပှၤ သုကွၢ်ပၠးဘၣ် အူမ့ၢ်အူန့ၣ် ခုၣ်ဒီး အစ့အတစ့အသုကထံၣ်ဘၣ်လီၤ. မ့ၢ်အူဒီးဖီတၢ်လၢကစၢ် ပှၤကညီဖိလုၢ်လၢ်လီၤမးဝဲ. အဝဲတဂၤတဂၤဒီးဖီတၢ်တဒ်သိးဘၣ်မး, တဂၤတၢ်သ့တၢ်လၢ်အိၣ်ဒီးဖီယဲလီၤ. နာ်က့ကွၢ်ဒီးဘိဘိလီၤဒီပုၢ်ဝဲၢ်, ပဖီတၢ်မ့ၢ်ဝံၤမး ပကဖီအီၣ်ကမ့ၤလၢခံအီၤ, မ့ၢ်ကသူန့ၣ်မံလၢညါ မ့ၤမံလၢခံယဲန့ၣ်. ခိးကွၢ်ဒီးဘိဘိလီၤ. ဘှဲဘှဲလီၤဝဲ. ပၢနသိဝံၤလံမ့ၢ်ဧါ, ပကပၢတယီၤလံလီၤ. အီ တယီၤ. တၢ်ဖီဘီ. တၢ်ဖီဘီ. ဝဲဒီး မိၢ်ဘၢဒီပုၢ်ဒီဝဲၢ်. ပှၤ ဝဲဒီး ဘီသူၣ်န့ၣ် နမူ ဝဲ နဃ့ၣ်နဃူး ဝဲဒီး မုၢ်သကိးအိၣ်လၢကီၢ်ချၢဟဲက့ၤဟး ပကဖီဂၢၤတၢ်အီၣ်လၢအဝံၣ်လီၤ. ဝါ မ့ၢ်အိၣ်ဘၣ်ဝဲကဲတမုာ်လဲၣ်. ဝံၤလံနီၤ ပၢနတယီၤဝံၤလံ, သးမံအီၣ်ဆိတယီၤမး, မၤနမူအီၣ်ဆိတစဲးဖိ. မ့ၢ်န့ၣ် ပကပၢနမူကသၣ်နီၤ. အိ ပၢနမူကသၣ်. ပၢနမူကသၣ်အံၤ ပရူၢ်လီၤ. အခီပညီနဘၣ်ခွဲးနမူထီၣ်ကဲး, ခွဲးမၤမံထီၣ်တစဲးဖိလီၤမး. တစဲးဖိလီၤ. နာ်က့ပှၤဖီတၢ်အါဂၤအါမံၤမး, တဂၤတဂၤဒီး ဖီတၢ်ဒ်သိးဘၣ်ဒံးဧါ. အံၤဒီပုၢ်ဝဲၢ်အံၤ အဝဲဒီး အံၤ ပှၤ ဝဲလၢပှဲၤလိကျိထံကျါန့ၣ်, ဝဲလၢပှဲၤ တၢ်ဒဲအိၣ်ဘိလၢပှဲၤလိကျိယါနီၤ. အိၣ်ဘိလၢပှဲၤလိကျိ, န ဒဲအိၣ်ဝဲတလဲၤဖီတၢ်လၢဒဲဘၣ် ဖီတၢ်ထံကျိန့ၣ်, အမုာ်လီၤ. ထံကျိန့ၣ်မုာ်ဒိၣ်ကဲမး. အဝဲ ပကတဲယါလဲၣ်, သ့ၣ်ထူၣ်ဝၣ်ဘိသ့ၣ်ကဟုကယာ်လီၤဂ့ၤမးဒီး, မ့ၢ်ဧါ. မ့ၢ်ဝဲသ့ၣ်. ဒီပုၢ်ဒီဝဲၢ် ကၢ်သိးပတဲဒ်သိးန့ၣ်မ့ၢ်ဧါ, ကၢ်သိးလၢသုမ့ၢ်ဘၣ်သးအီၣ်တၢ်မနုၤမနုၤလဲၣ် ဒီးသုဟဲက့ၤဆဲးကျိးလၢ ပပုၢ်ဖိဝဲၢ်ဖိဖဲဒီး, အဝဲတူၢ်လိာ်သုကိးဂၤဒဲးလီၤမးဒီး, ပှဲၤလိကျိတၢ်လီၢ်, အဝဲလၢထိၣ်ဒ့ၣ်, ဝဲလၢထိၣ်ဒ့ၣ်အီၤအံၤ, ပှဲၤဖီဒီးအုးပုၢ်ဖိဝဲၢ်ဖိဟဲက့ၤလၢကီၢ်ချၢ, ဟဲက့ၤလၢကီၢ်ချၢ, ဝဲဆါဆါလီၤ, ထိၣ်ဒ့ၣ်ညါကစၢ်ဘုၣ်လီၤမးဝဲ, အိ ကစၢ်ဘုၣ်, ကစၢ်ဘုၣ်န့ၣ်ကွၢ်လၢဖၢလီၤဒ်အသီၣ်န့ၣ်, ပှၤကစၢ်ဘုၣ်လီၤ အသီၣ်လၢပှၤကစၢ်ဘုၣ်အံၤလီၤမး, စ့ယဲလီၤ. နကွၢ်လၢမ့ၣ်အူခံကဲၤထီၣ်ဘၣ်န့ၣ်, ပၢ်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 , အဝဲအံၤ ပှၤကညီဖိတၢ်အီၣ်ဆါဆါလီၤ. ဟဲဒိလီၤပၠးဘီဘီဝဲယဲ, ထိၣ်ဒ့ၣ်ညါ, ပှၤပှ့ၤဖးဝဲ, အိ နမူထီၣ်လံဒီး, ခုတၢ်လီၢ်ဒီးနမူထီၣ်လံဒီး, ယတူၢ်တန့ၢ်ဝဲ. ဝဲ, ဖီအုးပုၢ်ဝဲၢ်ဖိဒ် မ့ၢ်အီၣ်ဝဲကဝံၣ်ယၤသ့ၣ်ညါဘၣ်နီၤ, ဖီလၢအဝံၣ်တလီၤမး. ပပှဲၤမီခါဖိဒီး, ဖိလၢတဘ့ၣ် ဆိကမိၣ်သုပှ့ၤဘၣ်လၢစ့ပယီၤဒုးဘျုးကလီၢ်ညါ, လၢကလီၢ်ဝါ, တဲနီၣ်ဘၣ် ဖါတံၢ်နဝဲ ခွါနဝဲဟဲက့ၤပှ့ၤဝဲ. ကၢ်ပတဲသုန့ၣ် ပဖီဒၣ်လၢအါတက့ၢ်လၢကျိပူၤကၢၢ်ကွၢ်လၢ် လၢသ့ၣ်လါဟ့ ကၢ်သိးဝံၣ်ဆှၣ်လိာ်သး, နဖီဒၣ်နကွၢ်အံၤ မုာ်မးနကွၢ်. ကၢ်လၢ YouTube လၢမၤထီၣ်သီလီၤမးဒံး, သုမ့ၢ်ကွၢ်ဒီး ပတၢ်လီၤတိၤလီၤကၤမ့ၢ်အိၣ်ဒံး, သုဘၣ်နၢ်ပၢၢ်ဒံး, တၢ်လၢပကဲပှၤကညီဖိန့ၣ် ပကဘၣ်အဲၣ်လီၤပသးဒံး. အိၣ်ဒီပုၢ်ဒီဝဲၢ်ဧၢ, အိၣ်လၢကီၢ်သူလ့ၤတပခိၣ်ကးတအိၣ်ဒီး, ပခိၣ်ကးတအိၣ်ဒီး ဘၣ်ကးဘၢယဲၢ်လီၤသုမ့ၢ်, ကးဘၢယဲၢ်, သုအီၣ်ဘူးဧါ သုလၢကီၢ်ချၢ, အီၣ်ဘူး, အီၣ်ဘူး, မ့ၢ်, အီၣ်မ့ၢ်ဘူးန့ၣ်, တဆိကမိၣ်ထံၣ်လိာ်သး ထံၣ်လိာ်သးလၢအကမံထံၣ်ဘၣ် အကလၤထီၣ်နီၤ, ကလၤထီၣ်ခွံဝါထံၣ်, ကွၢ်ပၠးနီၤ, ကိၢ်တၢ်လီၤ, သံထီဒ့, အိ ၣ်, ဝဲဒၣ်, အခဲဝဲကလၤထီၣ်, ကလၤလံ, ခွံခွး ခွံခွးထီၣ်စဲး, ဝဲနာ်က့ နသုထိၣ်ဒ့တဘ့ၣ်ဒုးဘၣ်ဃ့ဖးညါသိး, ကစၢ်, ထိၣ်ဒ့တဘ့ၣ် ဆိကမိၣ်သးန့ၣ်ကအိၣ်လၢ 3 နံၣ် 4 နံၣ်လံ, အိၣ်, ဃဲနထိၣ်ဒ့တဘ့ၣ် ဝဲဒုးဝံၣ်တဝံၣ်သ့ၣ်ညါဘၣ် ဖီဂုာ်ပုၢ်ဝဲၢ်ဖိ, ဟဲက့ၤလၢထံကျဲကီၢ်ချၢ, ဝဲ, ပူလၢဝဲနီၤ, ရှ့မးဝဲ အိၣ်, ထိၣ်န့ၣ်ညါတကပၤဒုး, တပျံၤတကပၤဒီး, တဆိကမိၣ်ထံၣ်လိာ်သးနီၤ, အဝဲနီၤ ဒီပုၢ်ဒီဝဲၢ် မုၢ်ဟါလီၤလံနီၤ, မုၢ်ဟါလီၤလံ ဝဲလၢပှဲၤလိာ်ကျိထံကၢၢ်န့ၣ်, အဝဲပသုးရ့ၣ်ခိၣ်နီၤ အဝဲသုးက့ယဲၢ် သုးရ့ၣ်ခိၣ် သုးရ့ၣ်ခိၣ်ခံ, ဟဲက့ၤလီၤတုၤလံလၢပအိၣ်, ဟဲအီၣ်မ့ၤ, အဝဲပပုၢ်ဒ့တဂၤ အဝဲအိၣ်လၢအမဲရကၤနီၤ, လၢအဝဲတဂၤန့ၣ် အိၣ်လၢနီၣ်ဝ့, အဝဲတဂၤအိၣ်လၢသုးက့ယဲၢ် ဟံးမူဒါထံကီၢ်ဒီးပှၤကညီ ကီၢ်သူလ့ၤသုးမုၢ်ဒိၣ်, အဝဲဘုလီၤမ့ၤလံ, ဘုလီၤမ့ၤလံအဝဲ, ဝံၣ်မးဝဲ, အဝဲ ဘုရဲလးလးစးစးဒံး, ဘုကစၢ်သူန့ၣ်လီၤ, ကစၢ်သူလီၤ, နဃံနဃူနမူ, ဟဲအီၣ်မ့ၤန့ၣ်လီၤ, ကၠီတီၢ်ဝဲဒုး ဟဲအီၣ်တကိးမ့ၤန့ၣ်, နာ်က့ဒုး, ဟဲဒီးဘၣ်ပျံၤတၢ်ဖုးအါစဲး, ထံကီၢ်တၢ်အိၣ်သးတဘၣ်ဂီၢ်ဒံးဘၣ်ကါအံၤ ဘၣ်အီၣ်နါစိၤကါလီၤ, ညီဖိလၢထံလၢကီၢ်ပူၤဒုး သ့ၣ်ညါတဲလီၤ ကဲဝဲဒၣ်ပကအီၣ်လီၤဝဲ, ကွၢ်ကွၢ်ပၠးအံၤ, ယဲဟီဒံးကအီၣ်လၢဆၢတိၢ်ပူၤ, ဆၢတိၢ်ပူၤဝဲစ့တံၢ်, ပှၤကီၢ်ချၢနီၤ, ပှၤလၢအမဲရကၤ အီၣ်မ့ၤလၢဆၢတိၢ်ပူၤ, ထံၣ်ဘၣ်နီၤ, လီၤကဒီး, ကီၢ်ချၢက့ၤဖုးဝဲဒီး, ဖုးဝဲသ့, လီၤခီမးတအဲၣ်အီၣ်လၢၤဘၣ်ဒုး, ဒီးပအီၣ်ဘၣ်ကသူရဲလၢပှၤကီၢ်ချၢအဃိလဲၣ်, တူၢ်ဘၣ်ဖးန့ၣ်လံ, အဝဲထိၣ်ဒ့, ထိၣ်ဒ့ညၣ်, ကဲ သုဘျၢၣ်လီၤထိၣ်ဒ့ညၣ်မိၢ်န့ၢ်ဒံးလၢ, ကဲဘျၢၣ်လံဘျီ, ဘျၢၣ်ဝံၤလၢ, မ့ၢ်မ့ၢ်ဘျၢၣ်လံ, အီၣ်မူနီၢ်ဒၣ်လၢန့ၣ် ဘီၣ်မနုၤလၢသုမၤဂၤန့ၣ်, ဘီၣ်ဝါကျ့ၣ်မး, မ့ၢ်ယကဘျၢၣ်လံနီၤ, ဖဲလၢဘီၣ်ဝါကျ့ၣ်တဖျါနီၤက့ၤလၢသုတၢ်န့ၣ်မ့ၢ်မ့ၢ်ဧါ, အံၤဒၢမ့ၢ်ဧါ အံၤဒၢ, ကျ့ၣ်ဖိဒီးမ့ၢ်ဧါ ကျ့ၣ်ဖိဒီးမ့ၢ်, ပှၤယူၤကီၢ်ဘၣ်, ပှၤအိၣ်လၢကီၢ်ချၢဘၣ်, နကွၢ်ပၠးလၢယကဘျၢၣ်ဒံး, အံၤ, လၢဆၢတိၢ်ပူၤအံၤ, ဖးန့ၣ်, အီၣ်ပူၤပူၤ အီၣ်ပူၤပူၤ, လိၣ်မဲာ်စးဘၣ်, နဟဲက့ၤဖဲလဲၣ်, ဟဲက့ၤလၢ US, အဝဲနီၤ US က့ၤလၢၤဘၣ်မး, အိၣ်တ့ၢ်လံ, အဝဲန့ၣ် အဝဲတဂၤန့ၣ်လၢနီၣ်ဝ့, အဝဲတဂၤဃီန့ၣ်လၢ ကီၢ်သူလ့ၤ, သုးက့ယဲၢ်, အံၤကိးယၤအံၤ, သုးရ့ၣ် 102, သုးရ့ၣ်ခိၣ်ခံ, ဟးန့ၣ်, ဒီပုၢ်ဒီဝဲၢ်နီၤ, သုအိၣ်ခိးကွၢ်ဘၢဘၢ, အဃိန့ၣ်, အဝဲ ကွၢ်ယဲ, ကွၢ်မ့ၢ်ဧါ ဝဲကိၢ်တပှၢ်ဝဲမံသီသီဝဲယၤ, ဘၣ်သးအိၣ်လၢဟဲဘၢကၢၤ, ဘၣ်သးဟဲဘၢကၢၤ ဟဲထီၣ်အိၣ်လၢကီၢ်ချၢ, နမ့ၢ်လဲၤအိၣ်ဘၣ်ကီၢ်ချၢနကီးဘၣ်, ဒ်သိးလၢ ယအိၣ်, ယလဲၤအိၣ်ဘၣ်န့ၣ် အီၣ်ဘၣ်ကကးလီၤ ဘၣ်ဆၣ်နာ်က့ အပျံၤဒိၣ်ယဲ, ဘၣ်သးဒီးအီၣ်ပၠးလၢပုၢ်ဝဲၢ်ဖိယဲယၤဒီး, လီၤတံၢ်, လီၤတံၢ်, ဘၢကၢၤဒုးတယၤတဘၣ်မး, ဖါတံၢ်ကွၢ်လံပုၢ်ဒ့ဂၤမ့ၢ်ဟးက့ၤဝဲ, ဘၢကၢၤ, ဟဲဘၢကၢၤဒုးအီၣ်ဟဲဘၢကၢၤမးမးလီၤ, မးမးလီၤ, ဝဲဘျၢၣ်လီၤထိၣ်ဒ့ညၣ်လၢသုတၢ်ကလဲၣ်, ကွၢ်ပၠးလဲၣ်, ပုၢ်ဖိဝဲၢ်ဖိဟဲက့ၤလၢကီၢ်ချၢ, ဟဲက့ၤလၢကီၢ်ချၢညါ ဖီအုးထိၣ်ဒ့ညၣ်, မန့ၣ်, ဝံၤတဝံၤအီၣ်သၢ, ဘီၣ်ဖိမနုၤတဖိအီၣ်ဒီး, ကလဲၣ်မတၤအ့ၣ်ထံခိၣ်သးဃံလဲၣ်, ယပုၢ်ဒၣ် ယၤဘၣ်, ပှၤအၢၣ်လီၤမုၢ်ကအိၣ်တဂၤ, အီၣ်မ့ၢ်မူနီၤ, အီၣ်ကးကး, ဖီဂ့ၤသုလီၤ, ဖီဂ့ၤသုလီၤ, သုက့ၤဟးဘျီတခီလီၤ. အဝဲန့ၣ် တဲပှၤဒိလီၤပျံၤဘၣ်, တၢ်ဒုးတၢ်ယၤအိၣ်ထီၣ်ဘၣ်. အဝဲန့ၣ် ဒုၣ်ဒါတၢ်ဖိတၢ်ဂဲၤကဲလီၤ မၤတဘၣ်ဘၣ်. အဝဲန့ၣ် ဘၣ်လီၤ, hello, တၢ်ဒုးဆူၣ်ဧါ, တၢ်ဂ့ၢ်အိၣ်မံၤဧါ, မ့ၢ် ဝဲသရ့ခိၣ်ကတိၤတၢ်နီၤ, သရ့ခိၣ်ကတိၤတၢ် အလီၤ ဒုၣ်ဒါဆူၣ်လီၤ, မ့ၢ် ကနီၤ, တၢ်ဂ့ၢ်ကီမ့ၢ်အိၣ်ဒီး ဒိလိာ်သးလီၤပျံၤဟဲကီးဒီး, သရ့ခိၣ်, မူဒါခိၣ်, ဒုးယၤခိၣ်ကိးဒၣ်ပှၤ, ဒုၣ်ဒါထီၣ်ဆူၣ်လီၤမး, ဒုၣ်ဒါဆူၣ်လီၤနီၤ, ပှၤဘျီကနၤခဲ လၢသုးက့ဃုသနာ်က့ပှၢ်ပယီၤခးတပှၢ်, အဃိန့ၣ်, တၢ်မၤစၢၤနဘၣ်ဆၣ်လဲၤထုးအီၤဒၣ်လၢနဘၣ်, လၢသုးသရ့နာ်က့ တၢ်ဒုးတၢ်ယၤအိၣ်ယံၤဒံးဧါ, အဃိန့ၣ် ယပုၢ်ဒ့အံၤ, ဝဲအိၣ်ဖဲသုးက့ဃု, ပဟဲက့ၤလီၤယဲ မလဲၤမၤစၢၤသ့မး, အဝဲသ့ၣ်ကီးအိၣ်လၢကီၢ်ချၢဒံးဧါ, ဟဲက့ၤလီၤမၤသး, မၤပှဲၤထီၣ်ပှၤနီၣ်ဂံၢ်န့ၣ်လီၤ, အီၣ်မ့ၤဘၣ်တကိးလၢ, ယပုၢ်ဟဲတၢ်တဘျီမး သးခုမး, ပှၤဝဲဟဲဘၣ်ဒိလီၤ, ဘၣ်လဲၣ် ဘၣ်လဲၣ်, ဘၣ်တၢ်မၤစၢၤဒုး, အ့ၣ်စ့လီၤ, ပှၤယပုၢ်ဒါက့ၤဖီစဲးထိၣ်ဒ့ၣ်, ပြး, ပြးဝံၣ်မး, တၢ်ဆိၣ်ဂ့ၤ, တဟါညါ, ပယီၤတဲဝဲယဲလဲၣ်, နပတဲပယီၤတမုာ်ဘၣ်, မ့ၢ်လၢပှၤကညီကျိာ်န့ၣ် မ့ၢ်လၢတၢ်မၤစၢၤန့ၣ် ပလဲၤဟါညါပြး, ဝဲဒၣ်ဒီပုၢ်ဝဲၢ်ဒီးအီၣ်မ့ၤလံနီၤ, ဝဲလၢ ပှဲၤလိာ်ကျိလၢသုးက့သၢ, ကီၢ်သူလ့ၤပူၤလီၤ, ပအီၣ်မ့ၤပထံၣ်သးလၢပသုးရ့ၣ်ခိၣ်နီၤ, သုးက့ယဲၢ်သုးရ့ၣ်ခိၣ်, သုးရ့ၣ်ခိၣ်ခံ, ဝဲ, အံၤထိၣ်ဒ့ညါ, ကိၣ်သးယဲနီၤ, ဝံၣ်မး, ဝဲပပုၢ်ဝဲၢ်အိၣ်လၢကီၢ်ချၢဟဲက့ၤဖီဂ့ၤဝဲ, ဟဲက့ၤပှဲၤအီၣ်ဂ့ၤဝဲထိၣ်ဒ့ညါ, ပှၤစ့မး, ပှၤ, ပုၢ်ဒါပှဲၤအီၣ်ထိၣ်ဒ့ညါအီၣ်ဝံၣ်ယ့ၤ, အီၣ်ထိၣ်ဒ့ညါမးတချုးဘၣ်နၤ, အီၣ်မ့ၤမးန့ၣ် အီၣ်မ့ၤဒီးအံသၣ်န့ၣ်ပီၣ်ချုးလီၤ, ပုၢ်ဒါဆူၣ်တလၢမး, ဟးက့ၤဘျုးနီၤ ဟးဘျုးနီၤ, နဟဲတ့သးလၢ နတ့သးန့ၣ် ဘၣ်ဒိလီၤပျံၤန့ၣ် ဒုၣ်ဒါဟဲထီၣ်ဆူၣ်လီၤ, ဘၣ်ဖျဲလီၤမ့ၢ်ဧါ, အံၤခွါဘှီဝဲဟဲလၢကံၢ်မဲာ်ဧါ, လၢအနီၢ်ဆံးခါန့ၣ် လၢဘၣ်ကံၢ်မဲာ်မး, ယသးခွါဘှီဝဲဟဲက့ၤလၢနိၣ်ဝ့, အိၣ်တၢ်လီၢ်တဂၤတီတီတဂၤတီလီၤန့ၣ်, ဘၣ်တၢ်လီၢ်တဂၤတီဘၣ် ယအိၣ်ဘၣ်လၢထံတၢ်ဆၢယဲ, အဝဲကဲသုးရ့ၣ်ခိၣ်ဒံး ယမ့ၢ်စဲးန့ၣ်သုဒံး အိၣ်သုးက့ယဲၢ်လီၤ, အဝဲကဲသုးရ့ၣ်ခိၣ်, မၤတပှၢ်လီၤပှၤလၢထံကီၢ်တပှၤကလုာ်ဘၣ်, ဟဲလီၤတဲတဲလီၤ, ဟဲလီၤတဲတဲလီၤဝဲ, ဝါ, အဝဲ, မဟါဒ်သိး တၢ်ဒုး ဒ်သိးပှၤထီၣ်ပယီၤစခါမဟါဖဲလဲၣ် တၢ်လီၢ်လီၢ်န့ၣ်လဲၣ်, ယပှၤဟဲတနီၤယမး, ကိးယဲလဲၣ်, အဝဲဒၣ်, က့ထါ, သုးက့ယဲၢ်, ဃိၣ်လီၤကျိထံကိးနံၤလီၤန့ၣ် ထံဝဲဧါ, အမံၤဘၣ်လီၤန့ၣ်, မ့ၢ်ယိၣ်ကွဲး မ့ၢ်ယိၣ်ကွဲး, မ့ၢ်ယိၣ်ကွဲးတၢ်လီၢ်န့ၣ်, မ့ၢ်ဝဲလဲၣ်, မ့ၢ်ဝဲ, ကိးတဘၣ်လဲၤလီၤလီၤန့ၣ်, မ့ၢ်ယိၣ်ကွဲးတၢ်လီၢ်ဒီး ဟဲထီၣ်တဂၤတဖုး, အဝဲဒၣ်ကလံန့ၣ် ကွၢ်ကျိသီၣ်နၢ်ဟူယၤ, စ့မးနီၤ, ဆိကဘီယူၤဟဲဒီယုၢ်ဒီပျၢၤပှၢ် လိၣ်ဘၣ် ထံကီၢ်အံၤန့ၣ်, ကဲလီၤဘၣ်ဒီးပဂ့ၤဒီးကညီဖိနီၤ, ကဲလဲၤလိၤနကွၢ်အံၤ, ကနအီၣ်ပလီၢ်သးယဲအီၤ, ကဒီၣ်ဝဲတဂ့ၤတပှၤဘၣ်, မ့ၢ်လၢခံဘျီဒီး ပဟဲထံၣ်သးလၢမ့ၢ်တၢ်မူၤတၢ်ခုၣ်မ့ၢ်အိၣ်မူနီၢ်ယါနီၤ, ခါဒီးမၤဘၣ်ဘၣ် ထံၣ်သးယါဝဲ တိၢ်လိာ်သးယါ ပအီၣ်လိာ်သးယါလီၤနီၤ, လၢခံတဘျီမးဒီး မ့ၢ်ဟဲက့ၤဟးဘၣ်လၢခံတဘျီဒီး မၤမူနီၢ်ယါမ့ၢ်ဧါနီၤ, မၤလၢလီၤတံၢ်လီၤဆဲးမးယါ, လီၤတံၢ်လီၤဆဲးဘျီယါနီၤ, ဒီးဝဲဒုးပအီၣ်ကနၣ်တံၢ်နၢ်ကၠိမး, လဲၤအီၣ်တပှၢ်တဲတဲတၢ်တချုးဒီး ဝံၣ်မး, အီၣ်ပယၤမ့ၤလၢဆၢတိၢ်ဝံၤဒီး အီၣ်မ့ၤတတဘျီဒီး အီၣ်ဘီချီ ဘီချီ ဘီချီနီၤ ဘီဝါကျ့နီၤ, တၢ်စူၤယၤဘီဝါကျ့ထီၣ်အါမး, တၢ်စူၤခါဆၢကတီၢ်မး ဟဲဘၣ်လၢမူခိၣ်ယီၤတကဲးကဲးဒီး, ဖိဒ့ဘ့ၣ်, ဟဲဖိဘျီဒီး, ထိၣ်လွံၢ်ဖိကီၢ်မး, မ့ၢ်တၢ်လဲၤဒုးသ့ၣ်ညါဘၣ် ဘၣ်ပုၢ်ဒ့, ထိၣ်လွံၢ်ဖိပှ့ၤလၢကစၢၢ်ချၢ, ဖီဖု လ့တက့ၤတဘၣ်, လ့တက့ၤတဘၣ်ကိးဆၢ, လီၤတံၢ်, ဖုဘျီသုသရ့ခိၣ်, နအီၣ်ဘၣ်တဘျီဘျီလီၤ အဝဲ ဖုဝဲလၢကီၢ်ချၢက့ၤဖုအီၣ်ဝဲ, လၢ လၢ န့ၣ်လီၤ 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 ဘျီ ဘျီဘျီယဲ ပှၤအီၣ်အါအါလီၤဝဲ, မၤလၢကဲ ကဲ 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 ဒီး အနၢ်တဂ့ၤ, မၤဒ်ဧါ, အဘျီဒ်ပှံၢ်ဒ့, မၤဝဲသ့, ဘှဲဘှဲဒ်, မၤအါလိၣ်လီၤ, ဘှဲဘှဲဒ် ဘှဲဘှဲ, ပှၤ သုဒါထီၣ်လဲၤလိာ်တနၤပှၤ နၢ်ဟူမ့ၢ်ဧါ, သီၣ်လိာ်တၢ်လီၢ်ဖဲလဲၣ်, နပှၤဝံၤလီၤ ပကလဲၤကစီၤလီၤမး, အီၣ်မ့ၢ်လၢကျိချံပှၤသၣ်ကျါလီၤလဲၣ်, အိၣ်ဘၣ်, ထံကီၢ်ကလုာ်ကီၢ်ဟ့ၣ်လီၤသးတမူလၢပှဲၤလီၤ, မ့ၢ်ကံတနာ်က့န့ၣ် တၢ်အဲၣ်န့ၣ် အိၣ်ထီၣ်ခံလီၤ မူဒါနမၤမဲာ်ညါဝဲ, မူဒါဟးဖျိးမး ပယူၢ်လီၤမ့ၢ်လၢမူဒါဟးဖျိး, မ့ၢ်ဧါ, ဟးဖျိးဘၣ်ဆၣ်နာ်က့မၤလၢပှဲၤလီၤ, သ့ၣ်ကိၢ်တဂ့ၤ, ပတၢ်မၤအိၣ်န့ၣ်ပကမၤမး, စးတကွၢ်ဒီးဝဲန့ၣ်ဒုး, မူဒါဟးဖျိးဘၣ်ဆၣ်နာ်က့ တမၤဟးဂီၤ တၢ်အၢၣ်လီၤဘၣ် မ့ၢ်ဧါ, မၤဝဲလဲၣ် မၤဝဲလဲၣ်, မၤလၢကျိဝဲလဲၣ် မ့ၢ်ဧါ, အမူလီၤဒုး, ဘၣ်ထိဘၣ်သိကျိခိၣ်လီၤလီၤ, လၢဘီချီဝံၣ်မးလဲၣ် ဘီဝါကျ့ၣ်ချီ, ဘဲရၤ, အီၣ်ဝဲသီၣ်ကနၣ်မုာ်ဘၣ်, မ့ၢ်န့ၣ် အိၣ်ဒၣ်ဒီးဘၣ်ပျံၤဘၣ်ဖုးနီၤ ပကဲထီၣ်ပှၤကညီဖိတဒူၣ်အံၤ ဖးနၤနီၤ, ပှၤတဲမုာ်လၢၤဘၣ်, ပှၤတၢ်အံၤ, မၤတသ့မၤတဘၣ်ဘၣ်, ဘၣ်မံဖုးမံဖုးခဲလၢာ်, ဒီးသုးခိၣ်ယဲ, တဲလၢနသ့ၣ်ညါနပျံၤဘၣ်ဖုး ယဘၣ်သ့ၣ်ညါပျံၤတၢ်ဖုးဒၣ်လဲာ်ယဲ, ယအိၣ်မ့ၢ်ကဲအီၣ်ယဲ အံၤ န့ၣ်နဟဲက့ၤဂၤတဘျီဘျီဝဲဒၣ်ဟီဒုး ကဘၣ်ကွၢ်ဆၢၣ်မဲာ်တၢ်အါမးမ့ၢ်, ဒုၣ်ဒါဆူၣ်ဒီး, ယမံမုာ်မးမးဝံၤမးမး, နက့ၤကွၢ်နၤဝဲတဘျီဘျီယၤလီၤ, က့ၤလၢကီၢ်ချၢတဘျီဘျီယဘၣ်နီတမံၤဘၣ်, ဘၣ်နီတမံၤဘၣ်, အလိၣ်ဘၣ်ယဟ့ၣ်လီၤယသးလီၤ, မ့ၢ်ဘၣ်ဒုးန့ၣ်ဒုးလီၤ, နကပျးအံၤက့မ့ၢ်ဧါ, ပျးလီၤ, ဒုးလီၤမ့ၢ်ဧါ, ဒုးလီၤ, ဒုးဒၣ်, ထီၣ်တၢ်မဲာ်ညါအိၣ်ထီၣ်လီၢ်ခံဟီၣ်တဂ့ၤအီၤ, ပှၤမၤဂီၤဟီၣ်တဂၤယထူလီၤတဲာ်တထံၣ်ဘၣ်, အဝဲနီၤ ဒီပုၢ်ဝဲၢ်သၢဂၤ အဝဲအိၣ်လၢကီၢ်ချၢခံဂၤနီၤ, အဝဲတဂၤဟီန့ၣ် အဝဲသုးက့ယဲၢ်, သုးက့ယဲၢ်သုးရ့ၣ်ခိၣ်, သုးရ့ၣ် 102, ယပှၤဂၤသ့ၣ်ညါလီၤ, ဟဲက့ၤအီၣ်မ့ၤဘၣ်လၢကီၢ်ပူၤ လၢကီၢ်သူမှဲကျိ, ပှဲၤလိၤကျိဒ် ကၢၢ်နံၤမး, မုၢ်ဒုးဟါလီၤလံ, မုၢ်ဟါလီၤလံဒ်, နာ်က့, ကမျၢၢ်မ့ၢ်ဘၣ်သးဘၣ်ဒ်တမၤဘၣ်, လၢတက့ၢ်, နာ်က့မုၢ်ဟါလီၤသ့ၣ် ဒ်သိးပှၤကညီဖိလုၢ်လၢ်အသိးလီၤ, အီၣ်ယဲလီၤ, မ့ၢ်ဧါ, မၤတဘၣ်ဘၣ်, နကီၢ်န့ၣ်, တၢ်တဟါယဲၢ်ဖီမ့ၤဆိဒံး, ကီၢ်ဟါန့ၣ်ဖီမ့ၤနီၢ်ကၠးဒံး, ပှၤကညီဖိလုၢ်လၢ်ဖဲက့ၤနီၢ်ကၠးမး တၢ်ဖံးတၢ်မၤ, တဟါညါအဝဲသ့ၣ်အီၣ်မ့ၤဆိမး ဖဲမဟါကန့ၣ်, အကသ့ၣ်က့ၤထီၣ်ယိၤကီၢ်ဟဲက့ၤလီၤမဟါကန့ၣ်, ဘၣ်လၢ တၢ်ဒုးအိၣ်ထီၣ်တစဲးဒ်ဧါ တၢ်ဘံဘူအိၣ်ထီၣ်တစဲးအဃိန့ၣ် အဝဲသ့ၣ်, မ့ၢ်ဘၣ်ဒုးန့ၣ်ဒုးလီၤမး မ့ၢ်ဘၣ်တက့ၤထီၣ်လၢၤဘၣ်သ့ၣ်န့ၣ်လီၤ, ဖးန့ၣ်, ဟ့ၣ်လီၤသးတစဲးလီၤ. နဟဲက့ၤထံၣ်လီၤသးလၢခွါဖိဘၣ်အံၤသးမုာ်ဒိၣ်မးဒ်ဧါ, ပှၤစဲးနီၣ်, ဘၣ်ကိးမ့ၤဒ်ဧါ, ပှၤစဲးနီၣ်, လၢခံတဘျီပကတိၤလိာ်သးအါဒ်ဧါ, ခဲန့ၣ်ဘၣ်မနုၤဃိလဲၣ် မုၢ်လီၤနုာ်လီၤကယီကယီဒ်ဧါ, အဆၢကတီၢ်လၢာ်ဘၣ်တၢ်အိၣ်သးတဘၣ်, အံၤဘျီမဟါကဒုၣ်ဒါတၢ်အိၣ်သးဃီ, လၢသုအိၣ်တကပၤန့ၣ်မၤသးယဲလီၤ. ပှၤဒုၣ်ဒါဒုးတဲလၢာ်ဒံး, နာ်က့ယလဲၤထီၣ်အိၣ်တနံၤ ယပှၤခးဝဲဒၣ်န့ၣ်, ဒုၣ်ဒါကျိယဲၢ်ကိၢ်ဃုခိၣ်ယဲၢ်, ဝဲ လၢသုးက့ယဲၢ်တကပၤ, ဝဲဘၣ်တဂၢၢ်လိာ်သးမး, ဆိကမိၣ်ပမ့ၢ်ချုးတနံၤ ပကလဲၤဟးလိာ်ကွဲလၢနသုးရ့ၣ်, လၢသုးက့ယဲၢ် လၢနသုးရ့ၣ်ဘူးကသ့ဧါ, တၢ်ဝဲဒၣ်, လဲၤန့ၣ်နီၤ, လဲၤမ့ၢ်န့ၣ် ပကလဲၤဟးဂူာ် ပဒီပုၢ်ဝဲၢ်ခံဂၤမး, အဝဲဟဲက့ၤ, အဝဲယတဲအီၤမး, ပကလဲၤကိးဟးဂူာ်ဝဲသ့ၣ်, မ့ၢ်လဲၤဟး, ထီၣ်တၢ်မဲာ်ညါန့ၣ်လီၤ, အီၣ်မ့ၢ်န့ၣ်, က့ၤလၢထံကျိကီၢ်ချၢလီၤဝဲ, လၢဆၢတၢ်ပူၤယၤ, ဝဲပတယွဲဘၣ်မး, ပှၤအံၤ, လၢတူၢ်လိာ်ဘၣ်န့ၣ်, ပကမၤလၢပှဲၤမူဒါ, လၢဆၢတၢ်ပူၤ အဝဲအိၣ်လၢကံၢ်ကၠီယၤနၤလီၤ, ဒီးနဖးနကလုၢ်ညါ နလဲၤအနံၣ်ပှဲၤနတသးပ့ၤနီၣ်နကလုၢ်ဘၣ် ပှၤဖးရၤလံ, မၤလၢလၢပှဲၤလီၤ, လၢပှဲၤ, ဖးန့ၣ်လီၤ, နပှၤတထံၣ်ဒံးဘၣ်, ပမၤနာ်က့ပှၤတထံၣ်ဒံးဘၣ်, တၢ်နာ်က့သီလံမး, က့သီမ့ၢ်, အသီက့ၤလီၢ်လံ, ယလဲၤဒၣ်အံၤ တဘျုးဝီလံမး ပှၤတထံၣ်ဝဲဘၣ်မး, ပှၤသ့ၣ်ညါဘၣ် ပှၤထံၣ်ဘၣ် ပာ်လီၤလၢတၢ်ကစီၣ်ပူၤဒီးလၢ YouTube ပူၤမ့ၢ်ဒ်ပူၤခဲဒီး, ခဲကဲဒီးသုမံၤစးထီၣ်ဟူလီၤမး, ပှၤတဲဒ်တဲလၢယဲအီၣ်လဲၤလိၤလီၤ, လၢပနၢ်ဆံးခါတၢ် ပဒိၣ်ဘၣ်ကၠိနီတဘျီဒီး ပာ်လီၤသ့ဧါ, မ့ၢ်ဧါ. အဝဲ မုၢ်ဟါ ခီဖျိလဲၤထိၣ်ဒ့ညါဝံၣ်မး အီၣ်လဲၤလိာ်လီၤ. ကဒိၣ်ဝဲကၠိ ပှၤလိၣ်ဝဲကၠိ ပှၤဝဲ မုၢ်ဟါလီၤ မၤဂ့ၤမံၤမ့ၢ်ဧါ. ဝဲပဒိၣ်ဝဲဒီး မုၢ်ဟါလီၤ ကဲဝဲကဲဝဲဒ်လဲၣ်. လၢပအိၣ်လၢကီၢ်သူလ့ၤပူၤဒီး လၢပှဲၤလိာ်ကျိပူၤဒီးယဲလီၤ. နာ်က့ဒီး မၤတဘၣ်ဘၣ်, တကျၢၤလၢကျၢၤလၢဘၣ် ဟးနါကိၤယဲလီၤ အီၣ်နါကိၤယဲလီၤ. ဟဲက့ၤ ကဟ့ၣ်လီၤသးလၢ ကီၢ်သူလ့ၤပူၤတဲာ်တဲာ်လီၤ. ဒ်စးဒီး တၢ်လၢ ပကစးအီၣ်မၤပၠးလၢထါတဘျီခံဘျီနီၤ, တၢ်လၢမၤလၢထါဒ် ဒ့ၣ်ကီးန့ၣ် နကမၤလၢထါယဲလဲၣ်. ဒ့ၣ်ကီးလၢမုၢ်အနၤယီၤ ပုၢ်ဖိဝဲၢ်ဖိပျံၤတၢ်တဂ့ၤနီၤ. ဝါ ပှၤစ့မးဒံးဧါ, ပှၤတဘၣ် ကၢ်သိးယဒိဖဲမုၢ်ကီၢ်န့ၣ်, ဒ့ၣ်ကိးလၢမုၢ်နၤယီၤ, နမၤကတဲဒ် ဒ့ၣ်ကိးလၢမုၢ်နၤယီၤဒီး ဖီၣ်ထီၣ်စိလ့ဝဲတဂ့ၤနီၤ ဒီးဝဲ, ပှၤဝဲထါတဒူၣ်ကလါလဲလီၤမ့ၢ်ဧါ, ဒူၣ်ကလါလဲလဲလီၤဒီးဝဲန့ၣ်မ့ၢ်ဧါ, ဝဲဖီၣ်ထီၣ်စိလ့လီၤတဂ့ၤဒီး မ့ၢ်ဒ့ၣ်ကိးလၢမုၢ်နၤယီၤ, စိလ့လီၤဒီးဖုးန့ၣ်, ဝဲသူအီၣ်လၢကထိၣ်ဒ့ၣ်ညါဒီး, ဒ့ၣ်ကိးလၢမုၢ်နၤခါ ဒ့ၣ်ကိးလၢမုၢ်နၤခါ, ဒီပုၢ်ဒီဝဲၢ်ကပာ်ဖှိၣ်သးဧါ, ပာ်ဖှိၣ်သးဝံၤလဲၤဖီၣ်တကိးဒ့ၣ်မနုၤလဲၣ်, ပာ်ဖှိၣ်သးကဖီၣ်တကိးဒ့ၣ်ပယၤ, နမၤလၢဒီပုၢ်ဝဲၢ်ဘၣ်မၤလၢဝဲကဘၣ်မၤလၢ, ပာ်ဖှိၣ်သး ကဖီၣ်ဒ့ၣ်မနုၤလဲၣ် ဖီၣ်ဒ့ၣ်, ဒ့ၣ်ပှ့ၤသၣ် ဒ့ၣ်ပှ့ၤသၣ်, ဖးန့ၢ်ဝဲန့ၣ် ဖီၣ်ဒ့ၣ်လၢဒ့ၣ်ပှ့ၤသၣ်, ဒ့ၣ်ပှ့ၤသၣ်ဝဲသု, ခီပညီ ဖီၣ်ဒ့ၣ်လၢဒ့ၣ်ပှ့ၤသၣ် ခီပညီစံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်လၢထံကီၢ်ဘ့ၣ်န့ၣ် တၢ်ဘှါကတၢၢ်န့ၣ် အိၣ်ဒ့ၣ်ပှ့ၤသၣ်လီၤမး, ဘၣ်နၤဒ့ၣ်အဆံး, ဒ့ၣ်ဒိၣ်န့ၣ်အဆှါ, ဒ့ၣ်ဒိၣ်န့ၣ်အဆှါ, အဘၣ်အဘၣ်ဘျီအါ, ဆှါထီၣ်မး အဝဲ အဝဲဘၣ်လၢဘၢတဘျီန့ၣ် အဝဲပူၤဖျဲး အဝဲလၢခံ ဝဲတမၤလၢၤဘၣ်, မၤလၢၤဘၣ် ဘၣ်မနုၤလဲၣ် အဝဲမ့ၢ်ထံၣ်တၢ်ကပီၤန့ၣ် အဝဲတၢၢ်လီၤ, ဝဲတၢၢ်လီၤ သ့ၣ်ညါဝဲလံ, သ့ၣ်ညါဝဲလံ, ဖီၣ်ဒ့ၣ်ပှ့ၤသၣ်လၢမုၢ်နၤခါ, ဖုသံဘျီ အပုၢ်ဝဲၢ်ဧါ, လီၤတံၢ် လါဖိမ့ၢ်တကပီၤလီၤ, တၢ်အၢၣ်လီၤကမၤဟးဂီၤ, ဝါ လါဖိမ့ၢ်တကပီၤလီၤဘၣ် ဒ်ဘၣ်လၢမုၢ်နၤယီၤလီၤ, သ့ၣ်ဒိၣ်သ့ၣ်ထီမ့ၢ်ပျ့ၤနၤ, ဘၣ်လၢကလံၤဟဲသီၣ်ဝဲအါလီၤ, လ့တက့ၤနကဟးဆှဲးဧါ, နမ့ၢ်ဟးဆှဲးတဟးဆှဲး, သနာ်က့နၤန့ၣ် နမၤကဒဲဒ်, မၤတၢ်ဘၣ်ဝဲလဲၣ် ထံယွၤလီၤက့ၤသူက့ၤသူ, နမ့ၢ်တအီၣ်နသးကကိၢ်အူ, ဝါ အီထံလၢကဆှဲကဆှီ တၢ်ထံၣ်တၢ်ပာ်သးတတီ, မိၢ်န့ၢ်ဝဲန့ၣ်, အီၣ်ဘၣ်ပှဲၤလိာ်ကျိကပၤ လ့တက့ၤနတသးပ့ၤနီၣ်ဘၣ်, ဒုၣ်ဒါထီၣ်လံ အီၣ်မ့ၢ်က့န့ၣ် နၢ်ဟူသွၣ်မ့ၢ်ဧါ, လီၢ်အိၣ်လီၢ်စီၤဒ့ပီၤလီၢ် လ့တက့ၤနတဘၣ်သးပ့ၤနီၣ်, အီၣ်မ့ၤလၢဆၢတိၢ်ပူၤ သးတလၢာ်ထံလီၢ်ကီၢ်ပူၤ, ဝါ, ဖီဖုဝဲန့ၣ် မိၢ်န့ၢ်, အီၣ်မ့ၤလၢဆၢတိၢ်ပူၤ သးတလၢာ်ထံလီၢ်ကီၢ်ပူၤ,